ဒီးကတိၤစံးဘျုးဘၣ်က့ၤ ပခိၣ်ပနၢ် အိၣ်လၢကီၢ်ပူၤမ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤ, လၢပတၢ်သိၣ်လိ တၢ်မၤလိတဘျီညါအံၤန့ၣ် သုဟ့ၣ်ဂံၢ်ဟ့ၣ်ဘါပှၤ, ကတိၤစံးဘျုးက့ၤ အဝဲ ပှၤလၢဆီၣ်ထွဲပှၤ, ဒိးန့ၢ်ဘၣ်တၢ်ဆီၣ်ထွဲတၢ်အီၣ်တၢ်အီ ကျိၣ်မုၢ်ကွဲၤအသုးက့, ပှၤမၤသကိးတၢ်ခဲလၢာ်, အဃိသတးဒီး လၢတၢ်မၤလိတဘျီညါအံၤ သုဟ့ၣ်ဂံၢ်ဟ့ၣ်ဘါပှၤ, မ့ၢ်ဒၣ်သုမၤတၢ်ပၢၢ်ဆၢ လၢဒီးပှၤတပူၤဃီ, သုမ့ၢ်တလဲၤလၢတၢ်မဲာ်ညါဘၣ်ဆၣ် သုဟ့ၣ်ဂံၢ်ဘါပှၤလၢကျိၣ်လၢစ့လၢတၢ်အီၣ်တၢ်အီအပူၤမ့ၢ်ဂ့ၤ, လီၤဂာ်ဒ်သိးသုလဲၤဒုးသကိးတၢ်ဒီးပှၤလၢတၢ်မဲာ်ညါအသိးလီၤ. အဃိဒီးစံးဘျုးဘၣ်က့ၤသုဝဲကိးဂၤဒဲးနီၤ, ဒီးခါဆူညါ ပကဖီၣ်လီၤစု ပဆဲးကျိးလိာ်သး, ဒီးတၢ်ကတိၤဟ့ၣ်ဂံၢ်ဘါလိာ်သး, ပမုၢ်လၢ်ဘၣ်သု ကိးဂၤဒဲးနီၤ, စံးဘျုးစံးဖှိၣ်ဘၣ်က့ၤသုတၢ်ကရၢကရိ ပတၢ်ကရၢကရိ ခိၣ်နၢ်ပှၤဘၣ်မူဘၣ်ဒါကိးဂၤဒဲးနီၤ, ယွၤကဆိၣ်ဂ့ၤဘၣ်သု, တၢ်ဘျုး.